ပစံးဘျုးကစၢ်ယွၤလီၤ. ယွၤမၤတၢ်ဒိၣ်အီၤလၢပှၤဒီးပသးခုလၢအဃိလီၤ. လီၤဆီဒၣ်တၢ် တဟါညါအံၤန့ၣ် အမ့ၢ်တၢ်ဆိၣ်ဂ့ၤ, မ့ၢ်တၢ်သးခု, မ့ၢ်တၢ်စံးဘျုးဖးဒိၣ်ဖးဒိၣ်လီၤ. အဝဲအံၤမ့ၢ်တၢ်ဆိတဘျီ လၢခီဖျိလၢပခိၣ်ပနၢ်သ့ၣ်တဖၣ် အတၢ်ထံၣ်စိဝဲဒၣ် ဆူညါတၢ်ကမၤသးအိၣ်ဒီးတၢ်ဆိၣ်ဂ့ၤအဃိဒီး အိၣ်ထီၣ်ကတြီ, ဒီးလီၤဆီဒၣ်တၢ် မၤတၢ်မဲာ်ထံနီၤကစၢ်ဒၣ်ဝဲ ဂုာ်ကျဲးစၢးတ့ၢ်လံဝဲ, ဒီးအမ့ၢ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ဒီးလီၤဆီဒၣ်တၢ်မ့ၢ်ကွၢ်က့ၤ အဂ့ၢ်တစဲးဖိန့ၣ် ယတၢ်နၢ်ပၢၢ်မ့ၢ်ဘၣ်တၢ်သ့ၣ်နီၣ်မ့ၢ်ကမၣ်အီၤန့ၣ် ပတၢ်ထုကဖၣ်, ပတၢ်အိၣ်တၢ်ထုကဖၣ်န့ၣ် ပစးထီၣ်ဒိၣ်ထီၣ်လၢ 2018, 2019 အဘၢၣ်စၢၤန့ၣ် တချုးဒံးလၢပကကွံာ်သရိာ်ဒံးဘၣ်န့ၣ် အန့ၣ်ပတဲသကိးဝံၤလီၢ်ခံဒီး ဖဲန့ၣ်ပဒိၣ်ထီၣ်ဝဲဒၣ် တၢ်ထုကဖၣ်ကရူၢ်, ဒီးပှၤတုၤလၢစိန့ၣ် အမ့ၢ်ဝဲဒၣ် ဖံဖီကရံ အမ့ၢ်ဒၣ်ပှၤတုၤလၢစိ ပှၤတဖု လၢပမၤသကိးတၢ် လၢပလဲၤသကိးတၢ် မ့ၢ်က့ ပမ့ၢ်ထံၣ်ဒ်တသ့ၣ်နီၣ်ခဲလၢာ်ဘၣ်. ဒီးပှၤခံစိၤစိၤန့ၣ် ပသရၣ်မုၣ်ဆီယံၤဖီ အဝဲန့ၣ်မ့ၢ်ပှၤခံတဖု, ဒီးခဲအံၤန့ၣ် မ့ၢ်ဒၣ် အသီသံၣ်ဘှဲဖိ သရၣ်မုၣ်ထံ ဒီးကဲထီၣ်ပှၤသၢစိၤတစိၤ ပှၤသၢဒူၣ်တဒူၣ် အဃိဒီး မ့ၢ်ဒၣ်ကစၢ်ယွၤအဘျုးအဖှိၣ် လၢပမၤသကိးဘၣ် ယွၤတၢ်ဖံးတၢ်မၤ, ဒီးပထံၣ်လၢခီဖျိတၢ်ထုကဖၣ် ကရူၢ်အတၢ်ဂဲၤလိာ်အဃိဒီး လၢတၢ်အိၣ်ဖှိၣ်န့ၣ်ဘၣ်ဆိၣ်ဂ့ၤ, တၢ်အိၣ်ဖှိၣ်ကဲထီၣ်တၢ်သန့ၤအလီၢ်ဖးဒိၣ်, ကဲထီၣ်တၢ်ဂံၢ်တၢ်ဘါ, အဝဲန့ၣ်မ့ၢ်ဝဲဒၣ် ကစၢ်ယွၤအဘျုးအဖှိၣ်န့ၣ်လီၤ. အဃိဒီးတဟါညါအံၤန့ၣ် ယကတဲာ်ကတီၤဒ်တဲာ်ကတီၤတဘျုးမံၤညါဒၣ်, ဘၣ်ဆၣ်သနာ်က့န့ၣ် ခီဖျိပအိၣ်ဒံးဒီးယဖု, ပဖု ပှၤပျၢၤဆ့ၣ်နီၤမၤတံာ်တာ် အိၣ်ဒီးတၢ်ပၢဟ့ၣ်ဂံၢ်ဘါအဃိဒီး လီၤဆီဒၣ်တၢ်တဟါညါအံၤန့ၣ် ယကမၤ ပကဟ့ၣ်ဂံၢ်ဘါသကိးသး လၢတၢ်ဂ့ၢ်တနီၤ ဒီးတကးဘၣ်န့ၣ် ပဖုအဝဲဒၣ်န့ၣ် ကဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. အဃိဒီး ပဖုပလီၢ်ဆ့ၣ်နီၤဖးတ့ၢ်ဝဲလံ ဒီးဂီၤကၢ်ကသံၣ်ယီၢ်ဒီးစံးဘၣ်က့ၤပှၤမုၢ်အီၤဒီးလဲၤတၢ်တက့ၢ်. ယမ့ၢ်တမၤလိဘၣ်နၤဒီး မၤစၢ်လီၤနနီၣ်တၢ်တဂ့ၤ. အဝဲအံၤန့ၣ် ပသ့ၣ်ညါလီၤတံၢ်လီၤဆဲးလီၤ. မ့ၢ်ဒၣ် ၡူန့ၣ် အတၢ်မၤလိာ်ဝဲဒၣ်အဖံအပှၤ, ဒ်နၤပလီၢ်တဟဲစ့ၢ်ကီးန့ၣ် ခဲအံၤန့ၣ်ပတဲ လီၤတံၢ်လီၤဆဲးလၢအမ့ၢ်ပသ့ၣ်တဖၣ် 2024 န့ၣ် ပလဲၤတ့ၢ်လံတၢ် အိၣ်ဒီးတၢ်ထုကဖၣ်ကရူၢ်တဖၣ်န့ၣ် အတၢ်မၤသကိး, ဒီးလၢတၢ်အိၣ်သးကပၤကပၤ ဒ်လဲၣ်ဒ်လဲၣ်ဂ့ၤန့ၣ် ခဲအံၤတုၤလၢ 2025 လံ. ပအိၣ်ဒီးတၢ်မၤနၢၤမၤနၢၤစံးသ့, ပအိၣ်ဒီးတၢ်ဆိၣ်ဂ့ၤထုးထီၣ်လၢပှဲၤအဃိဒီး အလီၢ်ပှၤပျဲၢ်ဘၣ်စံးဘျုးကစၢ်ယွၤန့ၣ်လီၤ. ဘၣ်ဆၣ်ဖိန့ၣ် လံာ်ကလီးစဲ အဆၢဒိၣ် 3 ဆၢဖိ 23, 24 တဲဝဲဒ်အံၤ, ဒီးကယဲၢ်သုမၤတၢ်တမံၤလၢ်လၢ် မၤလၢသုခံသးလဲ လၢကစၢ်အသိးဒီးတမ့ၢ်ဘၣ်ဒ်ပှၤကညီအသိးဘၣ်န့ၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုကဒိးန့ၢ်ဘၣ်လၢကစၢ်အစုပူၤ တၢ်ဟ့ၣ်ဘၣ်ဃးဒီးတၢ်န့ၢ်သါလီၤ. အဂ့ၢ်ဒ်အံၤ, သုမၤကစၢ်ခရံာ်အတၢ်လီၤ. မုၢ်ဒိၣ်မး အဂ့ၢ်ဒ်အံၤ, ပမၤကစၢ်ခရံာ်အတၢ်, သုမၤကစၢ်ခရံာ်အတၢ်. ဘၣ်ဆၣ်ဖိန့ၣ် တၢ်အိၣ်ဖှိၣ် ကစၢ်ခရံာ် ပှ့ၤက့ၤဝဲဒၣ်လၢအသွံၣ်, ဒီးတၢ်လၢအဖီၣ်ဂုာ်က့ၤတၢ်အိၣ်ဖှိၣ်န့ၣ်မ့ၢ်ဒၣ် တၢ်အိၣ်ဖှိၣ်ဖိ ကရူၢ်ဖိသ့ၣ်တဖၣ်, ဒီးလၢဒ်ခဲလၢာ်အကျါန့ၣ် တၢ်ထုကဖၣ်ကရူၢ် မ့ၢ်ကရူၢ်တခါလၢ အကဲထီၣ်ဝဲဒၣ်ဒ်ပသရၣ်မုၣ်တဲအသိးလီၤ. ကဲထီၣ်တၢ်ဒူၣ်တခါ လၢအကဒူၣ်က့ၤ ပခရံာ်ဖိဃီဖိ, ပဒိၣ်ဝဲထၢဖိ, ပတၢ်အိၣ်ဖှိၣ်ဖိသ့ၣ်တဖၣ်, ပတၢ်ဖံးတၢ်မၤသ့ၣ်တဖၣ်. အဃိန့ၣ်ဖဲအံၤန့ၣ် ခီဖျိသုမၤကစၢ်ခရံာ်အတၢ်ဖံးတၢ်မၤ, ခီဖျိခရံာ်အတၢ်အိၣ်ဖှိၣ်အဃိန့ၣ် ဖဲအံၤန့ၣ် သုကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ဒိးန့ၢ်တၢ်သးခုတၢ်သးမဲာ်န့ၣ်လီၤ. ပကွၢ်က့ၤ ပဝဲကိးဂၤဒဲး အိၣ်ဒီးမူဒါတၢ်ခွဲးတၢ်ယာ်, ဒီးသုမၤဂ့ၤကတၢၢ်လီၤ, ပမၤဂ့ၤကတၢၢ်လီၤ. တဂၤလၢကျဲပူၤန့ၣ်သတးဝဲ, တဘျီန့ၣ်အိၣ်ဒီးတၢ် ပရိဘၣ်ထံးစီဒီ, အိၣ်ဒီးတၢ်ဆူးတၢ်ဆါ, အိၣ်ဒီးတၢ်စံးဘါစၢ်, အိၣ်ဒီးတၢ်ကွၢ်ဆၢၣ်မဲာ်ဒ်အံၤဒ်နုၤ, ဘၣ်ဆၣ်သနာ်က့န့ၣ် ဖဲန့ၣ်ပထံၣ်လၢ ပမၤသကိးအဂ့ၤကတၢၢ် မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်သနာ်က့န့ၣ် ခီဖျိလၢကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါအဃိဒီး ပတုၤလၢ 2025 န့ၣ် ဒီးဆူညါအတၢ်လဲၤကဒီးန့ၣ် ပသးဟ့ၣ်ဂံၢ်ဘါသကိးလၢတၢ်ဂ့ၢ်ဖိယဲၢ်မံၤလီၤ. တၢ်ဂ့ၢ်ယဲၢ်မံၤ ယနာ်သပှၢ်ကတၢၢ်လၢကမ့ၢ် တၢ်ဂံၢ်တၢ်ဘါ လၢပကဖီၣ်ထီၣ်မူဒါ ပကမၤသကိးဒံးတၢ် ဆူမဲာ်ညါ တစိၤဒီးန့ၣ် ယနာ်သပှၢ်ကတၢၢ်တၢ်ဂံၢ်တၢ်ဘါန့ၣ်လီၤ. အဃိဒီးတၢ်ဂ့ၢ်တဟါညါအံၤ လၢယပာ်လီၤမ့ၢ်ဒၣ် မၤစၢ်လီၤတဂ့ၤ. ပတမၤစၢ်လီၤ ပတၢ်အိၣ်ဖှိၣ်အတၢ်ထုကဖၣ်ကရူၢ် မူဒါလၢအလီၢ်ပှၤ, မူဒါလၢပကဘၣ်မၤသ့ၣ်တဖၣ်ဘၣ်. အဃိန့ၣ် မၤစၢ်လီၤတဂ့ၤ. 2025 နံၣ် ဒီးဆူညါတၢ်လဲၤအပူၤန့ၣ် ပတမၤစၢ်လီၤတၢ်ထုကဖၣ်အဂံၢ်အဘါ, လၢန့ၣ်အမဲာ်ညါန့ၣ် ပကမၤဆူၣ်ထီၣ် ပကဟံးဂံၢ်ဘါသကိးလိာ်ပသး ဒ်တၢ်လၢအလီၢ်အိၣ်အသိးန့ၣ် အဝဲအံၤမ့ၢ်ပတၢ်လၢစ့အပှၤမၤစၢ်လီၤတဂ့ၤလီၤ. တၢ်ခံတမံၤန့ၣ် တဲဝဲဒ်အံၤ, မၤစၢ်လီၤပစုအတၢ်မၤဂ့ၤတဖၣ်တဂ့ၤ. ပတဘၣ်မၤစၢ်လီၤ ပစုအတၢ်မၤဂ့ၤသ့ၣ်တဖၣ်ဘၣ်. ပှၤတခိၣ်လၢန့ၣ် ဖဲတဲဝဲဒၣ် ပတၢ်ထုကဖၣ်ကရူၢ် ဒ်စဲးတမ့ၢ်အခဲထၢၣ်လီၤ, မ့ၢ်ဝဲဒၣ်အဂံၢ်ခိၣ်သ့ၣ်လီၤ. ပှၤလၢအမၤသကိးတၢ်လၢတၢ်ထုကဖၣ်ကရူၢ် မ့ၢ်မံၤလၢပှဲၤသ့ၣ်တဖၣ်လီၤ. အဃိန့ၣ် ပတမၤစၢ်လီၤ ပတၢ်ထုကဖၣ်ကရူၢ် အစုအတၢ်မၤဂ့ၤတဖၣ်ဘၣ်. ဖဲန့ၣ်တၢ်သံကွၢ်ဝဲဒၣ် ပတၢ်ထုကဖၣ်ကရူၢ်မၤတၢ်မနုၤသ့ၣ်တဖၣ်လဲၣ်. လၢပတၢ်အိၣ်ဖှိၣ်ပူၤန့ၣ် ပတၢ်ထုကဖၣ်ကရူၢ်မၤတၢ်မနုၤလဲၣ်. ပမ့ၢ်ကွၢ်က့ၤလၢနီၢ်ခိ, ပမ့ၢ်ကွၢ်လၢသူၣ်လၢသးန့ၣ် အိၣ်ဒီးတၢ်လီၤဆီသ့ၣ်တဖၣ် ပထံၣ်ဘၣ်လီၤတံၢ်လီၤဆဲးအဖးဆူၣ်ဒိၣ်မးန့ၣ်လီၤ. ပကွၢ်ဆိ နီၢ်ခိ တၢ်လၢပတၢ်ထုကဖၣ်ကရူၢ်မၤတၢ်သ့ၣ်တဖၣ်မ့ၢ်မနုၤလဲၣ်. ပကွၢ်က့ၤလၢနီၢ်ခိန့ၣ် ပအိၣ်ဒီးတၢ်မၤဂ့ၤမၤဝါ, တၢ်မၤစၢၤဘၣ် ပှၤဆူးပှၤဆါ, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, တၢ်ဂံၢ်တၢ်ဘါ လၢကျိၣ်စ့, အဝဲန့ၣ်မ့ၢ်တၢ်တခါလၢပထံၣ်လၢအမ့ၢ် ပတၢ်ထုကဖၣ်ကရူၢ်မၤစၢၤဘၣ်ဝဲဒၣ် ပှၤအါဒံအါဂၤ, ဒီးကဲထီၣ်ဝဲဒၣ်တၢ်ဂံၢ်တၢ်ဘါ, ကဲထီၣ်တၢ်သးခုတၢ်သးမုာ်, ပှၤလၢအဟ့ၣ်တၢ်မုာ်ဂ့ၤ, ပှၤလၢအဒိးန့ၢ်ဘၣ်တၢ်တဖၣ်မ့ၢ်ဂ့ၤ, အဝဲန့ၣ်မ့ၢ်ဒၣ် physical မ့ၢ်ဒၣ်နီၢ်ခိအတၢ်, ဒ်န့ၣ်အသိးလီၤ လၢနီၢ်သးလၢ spiritual တဖၣ်မး တၢ်ထုကဖၣ် လၢအိၣ်သကိးပှၤဆူးပှၤဆါ, လၢပသကိးဘါသကိး ဟ့ၣ်ဂံၢ်ဘါဃုဘါထုကဖၣ်, ဟ့ၣ်ဆူၣ်ထီၣ်, ဒုးတၢ်ဖိလၢကစၢ်ယွၤကလုၢ်ကထါ, အဝဲန့ၣ်မ့ၢ်ဝဲဒၣ် ပတၢ်ထုကဖၣ်ကရူၢ်အတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဃိဒီးပကွၢ်လၢခံ လၢပစုအတၢ်မၤဂ့ၤ ဘၣ်ထွဲဒီး ဖဲအံၤန့ၣ်မနုၤလဲၣ်. ဖဲခံစီၤပၤလွံၢ်အဆၢဖိဃိးန့ၣ် ပာ်ဖျါဝဲဒၣ် ၡူန့ၣ်မုၣ်ဒီးအဝၤ အစုအတၢ်မၤဂ့ၤ, ဝံအလံၡါနီၢ်ကစၢ်ဒၣ်ဝဲ, အဝဲန့ၣ် လီၤဆီဒၣ်တၢ်ပမ့ၢ်ဖးလီၤ တၢ်ဆၢပထံၣ်ဘၣ်လီၤ. ခံစီၤပၤလွံၢ်အဆၢဖိဃိးန့ၣ် တဲဝဲဒ်အံၤ, ဒီးတၢ်မၤအသးလၢအနံၣ်တနံၣ်လၢစီၤအလံၡါ စီၤအလံၡါ လဲၤပူၤတၢ်ဆူၡူန့ၣ်, ဒီးမုၣ်ကဲဒိးအိၣ်ဝဲဖဲန့ၣ်တဂၤ, ဒီးကညးအီၤလၢအအီၣ်ကိၣ်လီၤ. ဒီးဖဲဒၣ်အလဲၤတၢ်ဘၣ်ကျဲတဘျီန့ၣ် တၢ်မၤအသးလၢအလဲၤနုာ်အီၣ်ကိၣ်ဖဲန့ၣ်လီၤ. ဖဲအံၤန့ၣ် ဆူတၢ်မၤဂ့ၤ, မၤဂ့ၤဘၣ်မတၤလဲၣ်, ကစၢ်ယွၤအခ့အပှၤ, ကစၢ်ယ့ၣ်ၡူးခရံာ်စံးဒၣ်, သုမ့ၢ်မၤပှၤစူၢ်တ့ၢ်တဂၤလံ ဒီးပတမ့ၢ်သုမၤဘၣ်ယၤ, ပှၤဖှီၣ်ဖိယာ်ဖိ ပှၤလၢအလိၣ်ဘၣ်တၢ်မၤစၢၤ, သုမ့ၢ်မၤတမံၤသုမၤဘၣ်ယၤ, ဖဲန့ၣ်ပတဲလံ, သုမၤတမံၤသုမၤဘၣ်ကစၢ်ယ့ၣ်ၡူးခရံာ် အဝဲန့ၣ်မ့ၢ်ဝဲဒၣ် ပတၢ်အိၣ်ဖှိၣ်အတၢ်ထုကဖၣ်အဂီၢ်န့ၣ် အိၣ်ဒီးဆူအတၢ်မၤဂ့ၤသ့ၣ်တဖၣ်န့ၣ်လီၤ. အဃိဒီးဖဲခံကရံၣ်သူး အတၢ် 15 အဆၢဖိ 7 န့ၣ်တဲဝဲဒ်အံၤ, ဒီးပာ်ဆူၣ်သုသးတက့ၢ်. မ်သုစုအသုတလီၤဘှါတဂ့ၤ. သုမၤတၢ်ကိးဝဲဒီးအဘူးအလဲလီၤ. မုၢ်ဒိၣ်မး, ပာ်ဆူၣ်သုသးတက့ၢ်. မ်သုစုအသုတလီၤဘှါတဂ့ၤ. သုမၤတၢ်ကိးဝဲဒီးအဘူးအလဲလီၤ. ဟီၣ်ခိၣ်အံၤတၢ်ဘူးတၢ်လဲမ့ၢ်ဒိၣ်သနာ်က့န့ၣ်, လၢမူခိၣ်န့ၣ် ပအိၣ်ဒီးတၢ်ဘူးအလဲသ့ၣ်တဖၣ်, ဒီးဒ်န့ၣ်အသိးလီၤ ခီဖျိလၢပအိၣ်ဒီးပစုအတၢ်မၤဂ့ၤတဖၣ်အဃိန့ၣ်, ပဒိးန့ၢ်ဘၣ်တၢ်သးခုတၢ်သးမုာ်, ပဒိးန့ၢ်ဘၣ်တၢ်သူၣ်မံသးမုာ်န့ၣ်လီၤ. ပမ့ၢ်ကွၢ်လၢ 2 ကရံၣ်သူး 15 58 န့ၣ်တဲဝဲဒ်အံၤ, မၤသးဒ်န့ၣ်ဒီး ပုၢ်ဒ့ဝဲၢ်သ့ၣ်လၢယအဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢသုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီကလီဘၣ်သတးဒီး, မ်သုအိၣ်စံာ်အိၣ်ကျၢၤ အိၣ်ဘူးအိၣ်ခုၣ် ဒီးမၤတၢ်အါအါဂီၢ်ဂီၢ်လၢကစၢ်အတၢ်မၤတထံၣ်ဃီတက့ၢ်. ကစၢ်ယွၤအတၢ်ဖံးတၢ်မၤလၢပတၢ်အိၣ်ဖှိၣ်ပတၢ်ထုကဖၣ်အကရူၢ်ပမၤဝဲန့ၣ် တမ့ၢ်တၢ်ကလီကလီဘၣ်. မ့ၢ်တၢ်အိၣ်ဒီးအဘျုးအဖှိၣ်, မ့ၢ်တၢ်လၢအအိၣ်ဒီးအသံအကၤလီၤတံၢ်လီၤဆဲးန့ၣ်လီၤ. အဃိန့ၣ် ပကအိၣ်ဒီးတၢ်အိၣ်စံာ်အိၣ်ကျၢၤ, ပအိၣ်ဒီးတၢ်အိၣ်ဖှိၣ်အိၣ်ဂၢၢ်, ဒီးပကအါထီၣ်ဂီၤထီၣ်လၢကစၢ်ယွၤတၢ်ဖံးတၢ်မၤတထံၣ်ဃီန့ၣ် အဝဲမ့ၢ်ဝဲဒၣ် ပတၢ်ထုကဖၣ်ကရူၢ် အိၣ်ဒီးတၢ်တိာ်ပတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. လၢပတၢ်မၤဂ့ၤအပူၤအဃိန့ၣ် ပကအိၣ်ဒီးတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. ဘၣ်ဆၣ်ဒီးကစၢ်ယွၤအကလုၢ်ကထါ ဟ့ၣ်ဂံၢ်ဘါပှၤလၢ မ်သုတမၤစၢ်လီၤ ပစုအတၢ်မၤဂ့ၤသ့ၣ်တဖၣ်တဂ့ၤ. အဃိဒီး တၢ်တမံၤန့ၣ် မၤစၢ်လီၤပစုအတၢ်မၤဂ့ၤတ တဂ့ၤ. တၢ်ခံမံၤတမံၤ, မၤစၢ်လီၤပစုအတၢ်ဟံၣ်တဖၣ်တဂ့ၤ. ပတဘၣ်မၤစၢ်လီၤပတၢ်အိၣ်ဖှိၣ် တၢ်ထုကဖၣ်ကရူၢ် အစုအတၢ်ဟံၣ်သ့ၣ်တဖၣ်တဂ့ၤ. ဘၣ်ဒီးအဃိလဲၣ်န့ၣ် ပကဲထီၣ်တၢ်ဆိၣ်ဂ့ၤဖးဒိၣ် ခီဖျိပဟ့ၣ်ဘၣ်တၢ်အဃိ, ပှၤလၢအဟ့ၣ်တၢ်ဒီးပှၤလၢအဒိးန့ၢ်တၢ်တဂၤန့ၣ် ပဆိကမိၣ် ပှၤလၢအသးခုဒိၣ်တုာ်န့ၣ် ဒိးန့ၢ်တၢ်တဂၤလဲၣ်. မ့ၢ်ဒၣ်ပှၤလၢအဟ့ၣ်တၢ်န့ၣ် အသးခုဒိၣ်ကတၢၢ်လီၤ. ပှၤလၢအဟ့ၣ်တၢ်န့ၣ် ကသးခုဒိၣ်ကတၢၢ်လီၤ. ဟ့ၣ်လၢနီၢ်ကီၢ်တၢ်ဟ့ၣ်, ဟ့ၣ်လၢသူၣ်သးကျိၤတၢ်ဟ့ၣ်. အဃိန့ၣ် ပကွၢ်ဒၣ်က့ၤ ဖဲခံကရံၣ်သူး 9 အဆၢဖိ 8 ဒီး 11 န့ၣ်တဲဝဲဒ်အံၤ, ခံကရံၣ်သူး အဆၢဒိၣ် 9 အဆၢဖိ 8 ဒီးတုၤလၢ 11 န့ၣ် အဝဲပကဖးဒီးတဆူညါတဲဝဲဒ်အံၤ. အဂ့ၢ်ဒ်အံၤ, ယွၤဘၣ်သးလၢပှၤလၢအသ့ၣ်နီၣ်တၢ်ဒီး, ဒီးယွၤမၤလၢထီၣ်ပှဲၤထီၣ်က့ၤတၢ်ဘျုးတၢ်ဖှိၣ်လၢသုကူၣ်သ့, ဒ်သိးသုတၢ်မံၤလၢ်လၢ်လၢတၢ်ခဲလၢာ်အပူၤလၢထီၣ်ပှဲၤထီၣ်ထံၣ်ဃီဒီး, သုကအါထီၣ်လၢတၢ်မၤဂ့ၤကိးမံၤဒဲးလီၤ. ဒ်တၢ်ကွဲးအသးအသိး, ဖှံလံတၢ်လံ, ဟ့ၣ်လံတၢ်လၢဖှီၣ်ဖိယာ်ဖိလံ. အတၢ်တီတၢ်လိၤအိၣ်ဝဲလီၤထူလီၤယိာ်လီၤ. ဒီးပှၤလၢအဟ့ၣ်လီၤတၢ်ချံ, ဒီးပှၤဖှံတၢ်အဂီၢ်, ဒီးအိၣ်လၢပှၤအီၣ်တၢ်အဂီၢ်, ကမၤပှဲၤထီၣ်သုတၢ်ချံ, ဒီးမၤအါထီၣ်သုတၢ်တီတၢ်လိၤအတၤသၣ်စ့ၢ်ကီးလီၤ. ဒီးသုဘၣ်တၢ်မၤထူးထီၣ်တီၤထီၣ်သုလၢတၢ်ခဲလၢာ် လၢကယဲၢ်တၢ်ဟ့ၣ်ညီန့ၣ်, မၤထီၣ်တၢ်စံးထီၣ်ပတြၢၤယွၤလၢအဝဲဒၣ်အဃိလီၤ. အဝဲန့ၣ် ဖျါရှဲရှဲဖိလီၤတံၢ်လီၤဆဲးလီၤ. တၢ်ဟ့ၣ်, ပဟ့ၣ်တၢ်န့ၣ် ပကဒိးန့ၢ်ဘၣ်က့ၤ, တၢ်ချံလၢပဖှံအီၤန့ၣ် ပကဒိးန့ၢ်ဘၣ်က့ၤ အသူအသၣ်သ့ၣ်တဖၣ်. အဃိန့ၣ် ဖဲန့ၣ်ပာ်ဖျါထီၣ်ဝဲဒၣ် ယွၤဘၣ်အသးလၢ ပှၤလၢအဟ့ၣ်ညီတၢ်, ပှၤလၢအမၤလၢထီၣ်ပှဲၤထီၣ်တၢ်ဘျုးတၢ်ဖှိၣ်, မ့ၢ်ဒၣ်ကစၢ်ယ့ၣ်ၡူးခရံာ်, တကးဒံးဘၣ်န့ၣ်, ခီလၢပဖှံတၢ်အဃိဒီး ပန့ၣ်ပကဒိးန့ၢ်ဘၣ်က့ၤ တၢ်ချံ အတၢ်ဘျုးတၢ်ဖှိၣ်သ့ၣ်တဖၣ်, ဒီးဒ်န့ၣ်အသိးလီၤ. သုတၢ်တီတၢ်လိၤအတၢ်သၣ်သ့ၣ်တဖၣ်န့ၣ် ကစၢ်ယွၤ ကဒုးလၢထီၣ်ပှဲၤထီၣ် ကမၤထူးထီၣ်တီၤထီၣ်ဝဲန့ၣ် အဝဲမ့ၢ်ဒၣ် ပတဘၣ်မၤစၢ်လီၤ ပစုအတၢ်ဟ့ၣ်ဆူပှၤလၢအလိၣ်ဘၣ်တၢ်သ့ၣ်တဖၣ်တဂ့ၤ. အဃိဒီးမ့ၢ်ပှၤ 12 န့ၣ် တဲဝဲဒ်အံၤ, တဲဝဲဒ်လဲၣ်ဒီး 12 န့ၣ်, အဂ့ၢ်ဒ်အံၤ, တၢ်မၤလၢတၢ်ဟ့ၣ်အံၤ တမ့ၢ်ဘၣ်ထဲတၢ်မၤစၢၤပှၤစီဆှံလၢအဘၣ်ဖှီၣ်ဘၣ်ယာ်အီၤဘၣ်, မ့ၢ်အကဲလၢတၢ်စံးထီၣ်ပတြၢၤယွၤအဘျုးအဖှိၣ် လၢပှၤအါဂၤအဃိစ့ၢ်ကီးလီၤ. ခံကရံၣ်သူး 9 အဆၢဖိ 12 န့ၣ် အဝဲတဲဒ်အံၤ, မ့ၢ်အကဲလၢတၢ်စံးထီၣ်ပတြၢၤယွၤအဘျုးအဖှိၣ်လၢပှၤအါဂၤအဃိစ့ၢ်ကီးလီၤ. အန့ၣ်ပာ်ဖျါဝဲဒၣ် တၢ်လၢတၢ်ဟ့ၣ် တၢ်ဟ့ၣ်မ့ၢ်စ့ၢ်ကီး တၢ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်တမံၤစ့ၢ်ကီး, ခီဖျိစံးထီၣ်ပတြၢၤကစၢ်ယွၤအဘျုးအဖှိၣ်အဃိန့ၣ် ပာ်ဖျါထီၣ်ဒၣ်မ့ၢ်ဒၣ် ပတၢ်ဟ့ၣ်ဆူကစၢ်ယွၤစ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ် ပကွၢ်ဒၣ်က့ၤ လၢလံာ်တစၢၤပၤ အဆၢဒိၣ် 17 အဆၢဖိ 8 ဒီးတုၤလၢ 16 န့ၣ် အန့ၣ်ပကထံၣ်ဘၣ် ကစၢ်ယွၤမၢမတၤလဲၣ်ဒီး ဝံအ့လံယၤ ကစၢ်ယွၤမၢအလဲၤဆူ မုၢ်ကမဲဒီးဖိခွါခံဂၤအဂီၢ် လၢတၢ်သးလီၤလီၤဒိအဆၢကတီၢ်, အမ့ၢ်ဒၣ်အစုတၢ်ဟ့ၣ်လီၤ. ပမ့ၢ်ဖးဒၣ်က့ၤန့ၣ် 15, 16 န့ၣ် ဖဲန့ၣ်ကထံၣ်ဘၣ်လီၤတံၢ်လီၤဆဲး, မုၢ်ကမဲ ဒီးဖိခွါအံၤန့ၣ် တၢ်မနုၤအိၣ်လဲၣ်. အိၣ်တ့ၢ်ဒၣ် ကိၣ်အကမူၣ်တတၢၢ်ဒုၣ်, ဒီးသိတစဲးဖိလၢပလီပူၤလီၤ. ဘၣ်ဆၣ်ဒီး ခီဖျိလၢ အိၣ်ဒီးအစုတၢ်ဟ့ၣ် လၢတၢ်သူၣ်အိၣ်သးအိၣ်အဃိဒီး ဖဲတၢ်သးလီၤဒီဆၢကတီၢ်န့ၣ် မုၢ်ကမဲဒီးအဖိခံဂၤအံၤန့ၣ် တဘၣ်ကွၢ်ဆၢၣ်မဲာ်ဒီးတၢ်သးလီၤဒိဘၣ်, အတၢ်တလၢာ်ဘၣ်, ကဲထီၣ်တၢ်စိၤလၢပှၤဂၤစ့ၢ်ကီးန့ၣ်လီၤ. အဃိဒီးဖဲအံၤန့ၣ် ပတၢ်ထုကဖၣ်ကရူၢ် အိၣ်ဒီးပစုအတၢ်ဟ့ၣ်သ့ၣ်တဖၣ်, ပဟ့ၣ်တၢ်ဒ်အါန့ၣ် ပဒိးန့ၢ်ဘၣ်တၢ်ဒ်အါလီၤ. ဟ့ၣ်လၢနီၢ်ခိတၢ်ဟ့ၣ်, ဟ့ၣ်စ့ၢ်ကီးလၢသူၣ်ဂ့ၤသးကျိၤ လၢတၢ်ဟ့ၣ်ဂံၢ်ဟ့ၣ်ဘါ, တၢ်လၢပမၤသ့မၤန့ၣ် ပကဒိးန့ၢ်ဘၣ် ခံစး double blessing, တၢ်ဆိၣ်ဂ့ၤခံစး လၢနီၢ်ခိဒီးသူၣ်လၢသး, ခီဖျိလၢတၢ်ထုကဖၣ်ကရူၢ် တမၤစၢ်လီၤ ပစုအတၢ်ဟ့ၣ်သ့ၣ်တဖၣ်အဃိန့ၣ်လီၤ. လၢတၢ်န့ၣ်အဃိန့ၣ် မၤစၢ်လီၤ ပစုအတၢ်ဟ့ၣ်တဖၣ်လၢတၢ်အိၣ်လၢပစုပူၤတဂ့ၤ. ယွၤတၢ်ဆိၣ်ဂ့ၤခံစး ကဘၣ်လၢပှဲၤဒီး ပတၢ်ထုကဖၣ် အတၢ်လဲၤဆူညါအိၣ်ဒီးတၢ်ဂံၢ်တၢ်ဘါ အ အကမ့ၢ်တၢ်ထုတမံၤန့ၣ်လီၤ. ဒီးတၢ်သၢမံၤန့ၣ်တဲဝဲဒ်အံၤ, မၤစၢ်လီၤပတၢ်ထုကဖၣ် ကရူၢ်အတၢ်မၤသကိးတၢ်တဂ့ၤ. ပတဘၣ်မၤစၢ်လီၤ ပတၢ်ထုကဖၣ်ကရူၢ်အတၢ်မၤသကိးတၢ်ဘၣ်. ပအိၣ်ဒီးခိၣ်ပနၢ်, ပအိၣ်ဒီးမိၢ်ပၢ်, ပအိၣ်ဒီးတံၤဖိသကိးဖိ, ပမၤသကိးတၢ်မနုၤမး, ပတၢ်ထိၣ်ထူ ပတၢ်အိၣ်တၢ်ထူ စံးပှၤအဂ့ၢ်အံၤ ကမ့ၢ်ယွၤအပှၤကညီတဖၣ်န့ၣ်လီၤ. ပမၤသကိးဒ်တၢ်လၢ 2025 နံၣ် စှၤသီ, လၢ 2024 နံၣ် ပလဲၤတ့ၢ်လံ. ဖဲအံၤန့ၣ် ဆူညါလၢပကမၤသကိးတၢ်လၢပကအိၣ်ဒီးတၢ်မၤနၢၤအဂီၢ်န့ၣ် တၢ်လၢပလိၣ်န့ၣ်ကမ့ၢ်ဝဲဒၣ် တၢ်အဲၣ်တၢ်ကွံ, ပလိၣ်ဘၣ်တၢ်ဃူတၢ်ဖိး, ပလိၣ်ဘၣ်တၢ်သးတဖျၢၣ်ဃီ, ပကအိၣ်ဒီးတၢ်ထုကဖၣ်ကရူၢ်သ့ၣ်တဖၣ်န့ၣ် အတၢ်မိၣ်န့ၢ်သးလၢတၢ်ကွၢ်စိ လၢတၢ်တခါအံၤအဖီခိၣ်န့ၣ်လီၤ. လၢတၢ်မၤနၢၤအဂီၢ်န့ၣ် ပကွၢ်က့ၤ ယိၤၡူအဆၢဒိၣ် 6 အဆၢဖိ 1 တုၤလၢ 4 န့ၣ် ပတဖးလၢၤဘၣ်. လၢယိၤၡူအဆၢဒိၣ် 6 ဆၢဖိ 1 တုၤလၢ 4 န့ၣ် ကစၢ်ယွၤမၤလိာ်စီၤယိၤၡူ တၢ်ဂ့ၢ်တအါဘၣ်. ဒ်သိးဒီး ဝ့ၢ်ယရံၣ်ဃိအံၤ ပလီၢ်ကဝီၤအဂီၢ်န့ၣ် တလိၣ်မၤတၢ်ဒိၣ်မူဘၣ်. သးသမူ တဘၣ်မ့ၢ်လၢကဟးထီၣ်ဘၣ်. ချံးဧိၤပျၢ်ဧိၤ တဘၣ်မ့ၢ်လၢအကလၢာ်ဘၣ်. မ့ၢ်ဖဲနလိၣ်တၢ်မနုၤလဲၣ်ဒီး တမံၤန့ၣ် ဖဲအံၤန့ၣ် ပာ်ဖျါဝဲဒၣ် ကစၢ်ယွၤမၤလိာ် စီၤယိၤၡူဒီးအသုးမုၢ်တဖၣ်န့ၣ် တမံၤန့ၣ် ကအိၣ်ဒီးတၢ်မၤသကိးတၢ်, ခံမံၤတမံၤန့ၣ် ကအိၣ်ဒီးတၢ်ဃူတၢ်ဖိး, သၢမံၤတမံၤန့ၣ် ပှၤတဖၣ်န့ၣ် ကအိၣ်ဒီးတၢ်ဒိကနၣ်, တၢ်ဒိကနၣ်. ဖဲန့ၣ်ပထံၣ်ဘၣ်ကစၢ်ယွၤ တဲဘၣ်အသးတဖၣ်န့ၣ် လၢတၢ်မနုၤအဂီၢ်န့ၣ် ထဲတနံၤတဝီန့ၣ် လဲၤသရံး, ဝ့ၢ်န့ၣ် တနံၤတဝီ တနံၤတဝီ ကဘၣ်လဲၤဝဲဒၣ် ဃုဝီ ဃုနံၤ, မ့ၢ်လၢနွံဝီတဝီန့ၣ် ကဘၣ်လဲၤဝဲဒၣ်နွံဝီ, ခဲလၢာ်ခဲဆ့န့ၣ် 13 ဝီ ကျိချံတလၢာ်ဘၣ်, သးသမူတၢ်နီတဖျၢၣ်ဘၣ်. ထဲတမံၤန့ၣ်လိၣ်ဒၣ် တၢ်မၤသကိးတၢ်ဃူတၢ်ဖိးဒီးတၢ်ဒိကနၣ်, အဝဲန့ၣ်ပာ်ဖျါဝဲဒၣ် 2025 နံၣ် ဒီးဆူညါ လၢပတၢ်ထုကဖၣ်ကရူၢ်ကအိၣ်ဒီးတၢ်မၤနၢၤ တၢ်တိာ်တၢ်မုၢ်လၢ်လၢပဒီပုၢ်ဝဲၢ်န့ၣ် ပကဘၣ်အိၣ်ဒီး ပစုအတၢ်မၤသကိးတၢ်, ပကအိၣ်ဒီးပတၢ်ပာ်သးတမံၤဃီ လၢပတၢ်ဖံးတၢ်မၤအပူၤန့ၣ်လီၤ. ပှၤတခိၣ်န့ၣ် တဘျီဘျီန့ၣ် ပတၢ်ထုကဖၣ်ကရူၢ် အတၢ်ထုကဖၣ်န့ၣ် ဘၣ်တၢ်စံးဆၢအီၤ တနံၤဃီတဘျီဃီ, ပအုၣ်ဘၣ်ပသး, ဘၣ်ဆၣ်သနာ်က့တဘျီဘျီန့ၣ် ဟံးန့ၢ်ဝဲတၢ်ဆၢတၢ်ကတီၢ် လၢကမၤလိာ်မၤကဒီးပတၢ်စူၢ်တၢ်နာ်သ့ၣ်တဖၣ်အဂီၢ်န့ၣ်လီၤ. အဃိဒီးကစၢ်ခရံာ်ထါသိၣ်လိပှၤ မးသဲအဆၢဒိၣ် 7 အဆၢဖိ 7 န့ၣ်တဲဝဲဒၣ်, ဃုတၢ်န့ၣ်တၢ်က့ၤသုလီၤ. ဃုတၢ်န့ၣ်သုကထံၣ်န့ၢ်တၢ်ဒိၣ်ကတၢၢ်တၢ်ကီတၢ်ခဲလၢာ်လၢသုဂီၢ်လီၤ. အဃိဒီး ပကဘၣ်ဃ့ ပကဘၣ်ဃု ပကဘၣ်ဒိးကျိၣ်စ့ၢ်ကီး, အဝဲန့ၣ် ကမ့ၢ်ဝဲဒၣ် ပတၢ်မၤနၢၤ ပတၢ်ထုကဖၣ်ကရူၢ် ဆူမဲာ်ညါ လၢကလဲၤတၢ်အိၣ်ဒီးတၢ်မၤနၢၤအဂီၢ်န့ၣ် ပလိၣ်ဘၣ်ဝဲဒၣ် တၢ်မၤသကိးတၢ်န့ၣ်လီၤ. ဒီးတၢ်လွံၢ်မံၤန့ၣ် တဲဝဲဒ်အံၤ, မၤစၢ်လီၤပတၢ်ထုကဖၣ်ကရူၢ် အတၢ်ပာ်သး တဖျၢၣ်ဃီလၢတၢ်မၤသကိးတၢ်အပူၤန့ၣ်, လၢတၢ်မၤသကိးတၢ်အပူၤန့ၣ် ပကအိၣ်ဒီးတၢ်သးတဖျၢၣ်ဃီ, ကီၢ်စးထီၣ်လီၤ. ပမ့ၢ်မိၢ်အါဒံပၢ်ဂၤအဖိလီၤ. ပတၢ်ထံၣ်တၢ်ဆိကမိၣ် တဒ်သိးလိာ်သးဘၣ်. ဘၣ်ဆၣ်သနာ်က့န့ၣ် ဖဲအံၤန့ၣ် တဲဒ်လဲၣ် လၢပတၢ်ထုကဖၣ်အဂံၢ်ဘါကဆူၣ်ထီၣ် ကမၤနၢၤတၢ် ကမၤနၢၤဟီၣ်ခိၣ်အစိကမီၤကသ့အဂီၢ်န့ၣ် အပလိၣ်ဝဲဒၣ် တၢ်ပာ်ဖှိၣ်သး တၢ်သးတဖျၢၣ်ဃီ, ဒီးလၢပမၤနၢၤတၢ်သ့ၣ်တဖၣ်ကသ့အဂီၢ်န့ၣ် အဝဲမ့ၢ်ဒၣ် ပကဘၣ်ဒုးတၢ် ဒီးမုၣ်ကီၤလံၢ်အစိကမီၤဃီလၢတၢ်ထုကဖၣ်, အဝဲန့ၣ်ကမ့ၢ်တၢ်လၢ အပာ်ဖျါထီၣ်ဒၣ် unity တၢ်သးတဖျၢၣ်ဃီ တၢ်တမံၤဃီ, ပှၤခိၣ်လၢပတဲလံ, ပစုတခီပတဲတသ့ဘၣ်, အိၣ်ဒီးပတၢ်ထုကဖၣ်ကရူၢ်ခိၣ်တဂၤ ကမၤသကိးတၢ်တသ့ဘၣ်, တၢ်ဂံၢ်တၢ်ဘါတလၢပှဲၤဘၣ်. ပှၤတခိၣ်လၢန့ၣ် ဖဲအံၤ စုတခီန့ၣ် ပတဲတၢ်တသီၣ်ဘၣ်, သးတဖျၢၣ်တၢ်ဖံးတၢ်မၤန့ၣ် တမ့ၢ်တၢ်လၢတၢ်ပှဲၤဘၣ်. ဖဲန့ၣ်ပာ်ဖျါထီၣ်ဝဲဒ်လဲၣ်, ကစၢ်ယ့ၣ်ၡူးခရံာ် အမၤနၢၤတၢ် အိၣ်ဒီးတၢ်ထုကဖၣ် ပာ်သးတဖျၢၣ်ဃီလၢကစၢ်ယွၤအပူၤ, ဘၣ်တခိၣ်လၢန့ၣ် တၢ်လၢမုၣ်ကီၤလံၢ်န့ၣ် တမံခံဘၣ်. ပှၤတဂၤတၢ်ထုကဖၣ်, ဒီးပှၤဂၤတၢ်ထုကဖၣ်, အဝဲအတၢ်လီၤဆီ, အဒိန့ၣ် ပမ့ၢ်တဲအဒိန့ၣ် ပ ပၢ်တဂၤအိၣ်ဒီးဖိခွါသၢဂၤလီၤ. ဖိခွါတဂၤတဂၤန့ၣ် မ့ၢ်ဟဲဆှၢအိၣ်, ဒီးဖဲန့ၣ်ဟဲစိာ်တကလးနွံက့လီၤ. ဘီကၢ်ဘၣ်, အဖိခွါတဂၤတဂၤန့ၣ် ဘီကၢ်နွံက့ကၢ်ကီဒီး ကမ့ၢ်န့ၢ်ပၢ်အိၣ် ဒီးဘီကၢ်ဘီတကၢ်ဘၣ်. ဒ်န့ၣ်အသိးလီၤ ပတၢ်ထုကဖၣ်ကရူၢ် ကမ့ၢ်ဒီးတၢ်သးအဖျၢၣ်ဃီ, ကမ့ၢ်ဒီးတၢ်ထုကဖၣ် စူးတံၢ်ဃာ်လိာ်သးတဂၤတဂၤန့ၣ် မုၣ်ကီၤလံၢ်အဂံၢ်ဆူၣ်ဘါဆူၣ်ဘၣ်က့န့ၣ် မၤနၢၤဝဲဒၣ် တၢ်ထုကဖၣ် အတၢ်စိတၢ်ကမီၤတသ့ဘၣ်, မၤနၢၤဒၣ်ပှၤခရံာ်ဖိ အတၢ်စူၢ်တၢ်နာ်တနံၤဘၣ်န့ၣ်လီၤ. အဝဲန့ၣ် ပတဘၣ်မၤစၢ်လီၤ ပတၢ်ပာ်သးအဖျၢၣ်ဃီ လၢတၢ်မၤသကိးတၢ်တဂ့ၤန့ၣ် အမ့ၢ်တၢ်တခါလၢအရ့ဒိၣ်ဒိၣ်မးန့ၣ်လီၤ. တၢ်ယဲၢ်မံၤ ဒၣ်တၢ်မံၤလီၤ. မၤစၢ်လီၤ ပတၢ်ထုကဖၣ်ကရူၢ်ဖိ အတၢ်ရ့လိာ်သးဒီးကစၢ်ယွၤတဂ့ၤ. အမ့ၢ်တၢ်လၢအရ့ဒိၣ်, မ့ၢ်တၢ်လၢအဖုၣ်န့ၣ် မၤစၢ်လီၤ ပတၢ်ရ့လိာ်သးဒီးကစၢ်ယွၤတဂ့ၤ. လံာ်ယိၤဟၣ် 15 အဆၢဖိ 5 န့ၣ် အပာ်ဖျါထီၣ်ဝဲဒၣ် စပံးအမုၢ်ဒီးအဒ့, ဝံစံးတၢ်အသိး ကစၢ်ယ့ၣ်ၡူးခရံာ် ဒီးပှၤလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်လီၤ. လီၤဆီဒၣ်တၢ် ပှၤလၢပအဲၣ်, ပှၤလၢပနာ်န့ၢ်သ့ၣ်တဖၣ်န့ၣ် ပအဲၣ်ဒိးသန့ၤသးဒီးအီၤလီၤ. ပပာ်ဂံၢ်ပာ်ဘါအီၤလီၤ. ပအဲၣ်ဒိးအိၣ်ဘူးဒီးအီၤလီၤ. ပအဲၣ်ဒိးမၤတၢ်ဘၣ်အသး နာ်သိးပဆၢထံၣ်အီၤ ဒီးပဆိၣ်ဂ့ၤဒီးအီၤ, ဒီးပအဲၣ်ဒိးအိၣ်ဘူးဘူးတံၢ်တံၢ်န့ၣ်လီၤ. ဒ်န့ၣ်အသိးလီၤ. ဖိသ့ၣ်တဖၣ်န့ၣ် ကဆံးတလါခီၣ်န့ၣ်ဆၢတန့ၢ်ဘၣ်, လိၣ်ဘၣ်မိၢ်ပၢ်တၢ်မၤစၢၤ, လိၣ်ဘၣ်မိၢ်ပၢ်တၢ်ဟ့ၣ်ကူၣ်ဟ့ၣ်ဖး, လိၣ်ဘၣ်မိၢ်ပၢ်တၢ်ဂံၢ်တၢ်ဘါန့ၣ်လီၤ. ပမၤစၢ်လီၤပတၢ်ရ့လိာ်သးဒီးကစၢ်ယွၤန့ၣ် တသ့ဘၣ်, တန့ၢ်ဘၣ်. ပကလဲၤဆူညါအဂီၢ်န့ၣ် အဝဲပလိၣ်ဘၣ်ဝဲဒၣ် တၢ်ဂံၢ်တၢ်ဘါ, လၢတၢ်န့ၣ်အဃိန့ၣ် ပကမၤဆူၣ်ထီၣ်ပတၢ်ရ့လိာ်သး ဒီးကစၢ်ယွၤလၢကျဲဒ်လဲၣ်. အထီဘိန့ၣ် ပဒိးနၢ်ဟူသကိးလိာ်ပသး, ဒီးပဟ့ၣ်ဂံၢ်ဘါသကိးပသးလီၤ. မ့ၢ်ဒၣ် တၢ်ထုကဖၣ်, တၢ်ဖးကစၢ်ယွၤကလုၢ်ကထါ, တၢ်ဟံးန့ၢ်အသးတၢ်ဂံၢ်တၢ်ဘါ, အဝဲန့ၣ်မ့ၢ်ဝဲဒၣ် စုကဝဲၤအဂ့ၤကတၢၢ် လၢပကမ့ၢ် ပှၤလၢအမၤနၢၤတၢ်, ဒီးပတၢ်ရ့လိာ်သးဒီးကစၢ်ယွၤန့ၣ် ပ connection တဖၣ်န့ၣ် ကအိၣ်ဘူးတံၢ်အဂီၢ်န့ၣ် အမ့ၢ်တၢ်ဂ့ၢ်ခါလၢအရ့ဒိၣ်မးန့ၣ်လီၤ. လၢတၢ်န့ၣ်အဃိန့ၣ် လံာ်ယိၤဘး 22:21 သိၣ်လိပှၤလီၤ. ရ့လိာ်နသးဒီးယွၤန့ၣ် နကအိၣ်မူလီၤ, အန့ၣ်သတးဒီး တၢ်ဟ့ၣ်ကပာ်တၢ်လီၤ. လၢတၢ်န့ၣ်အဃိဒီး တဟါညါအံၤန့ၣ် ဒ်အမ့ၢ်ပတၢ်ထုကဖၣ်ကရူၢ် အတၢ်စံးဘျုး အတၢ်ဘူၣ်တၢ်ဘါအသိးန့ၣ် တၢ်လၢသးဟ့ၣ်ဂံၢ်ဘါ ပက့ၤလီၤမ့ၢ်ဒၣ် မၤစၢ်လီၤတဂ့ၤ, မၤစၢ်လီၤတဂ့ၤ. ပကလဲၤဆူညါ လိၣ်မတၤလဲၣ်, လိၣ်ဘၣ်ဝဲဒၣ် ပစုအတၢ်မၤဂ့ၤတဖၣ်, ပကမၤဂ့ၤသကိးလိာ်ပသး, ခံမံၤန့ၣ် လိၣ်ဘၣ် ပစုအတၢ်ဟ့ၣ်သ့ၣ်တဖၣ်, ပူၤကျၢၤစၢၤမၤက့ၤလံ, ပမၤဂ့ၤလံ ပဟ့ၣ်လံ, တကးဒံးဘၣ်န့ၣ် ပလိၣ်ဘၣ် ပစုအတၢ်မၤသကိး လၢပတၢ်ထုကဖၣ်ကရူၢ် ပှၤလၢအမၤသကိးတၢ်သ့ၣ်တဖၣ်န့ၣ် ပကအိၣ်ဒီးတၢ်မၤသကိးတၢ်, ဒီးတမံၤမံၤန့ၣ် ပကအိၣ်ဒီးတၢ်ပာ်သးလီၤဖျိးဃီ လၢတၢ်မၤသကိးခါဆူညါအဂီၢ်, လိၣ်ဘၣ်ပတၢ်ပာ်သးလီၤဖျိးဃီ, ဒီးတမံၤန့ၣ် လိၣ်ဘၣ်ပတၢ်ရ့လိာ်ပသးဒီးကစၢ်ယွၤ, အန့ၣ်ကမ့ၢ်ဝဲဒၣ် တၢ်မၤနၢၤအတၢ်ဆိၣ်ဂ့ၤ လၢပကဒိးဆူညါတနံၣ် ဒီးယနာ်သပှၢ်ကတၢၢ်လၢ ပမၤတ့ၢ်လံ ဒီးပကမၤတ့ၢ်လံအဂ့ၤကတၢၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဘါသကိးပသးလၢမုၢ်တဟါညါန့ၣ်လီၤ. မ် 2025 နံၣ် ပတၢ်ထုကဖၣ်ကရူၢ် စးလၢကရူၢ်ခိၣ် ဒီးပမၤသကိးတၢ်ဘျုးအစံး, ယွၤကအိၣ်ဆိးဘၣ်စဲပှၤ, ယွၤကဟ့ၣ်ပှၤတၢ်ဂံၢ်တၢ်ဘါ, ယွၤကဟ့ၣ်ပှၤတၢ်မၤနၢၤ, ဒီးတၢ်သးခုတၢ်သးမုာ်တၢ်ဆိၣ်ဂ့ၤတီၢ်လိၤပှဲၤန့ၣ် မ့ၢ်ပတၢ်ဟ့ၣ်ဂံၢ်ဘါဒီးဆၢဆိၣ်ဂ့ၤသးလၢမုၢ်တဟါညါန့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်က့ၤပှၤကိးဂၤဒဲးတက့ၢ်. တၢ်ဘျုး.